ကွၢ်ပှၤ, အိၣ်တၢ်တနံၤညါအံၤဒီး ကလဲၤနၤ, ဒီး မုၢ်ဂၤတဂၤန့ၣ် နမၢလီၤပှၤဒီး မ့ၢ်ပလဲၤလၢအိၣ်ဒီး မ့ၢ်ယလဲၤကွဲလၢကၠီသခံဒီး နကမၤက့မ့ၢ်တၢ်ဒ်လဲၣ်န့ၣ်, သ့ၣ်ညါဘၣ်ဒီး မ့မ့ၢ်ယၤန့ၣ်ဒီး ယဆိကမိၣ်ယကလဲၤကွၢ်ဝဲကၠီသခံဒ် ကၠီခံ ကၠီခံ ကၠီခံအိၣ်ယၤ, ဒီး ပတအိၣ်နီတမံၤဒီး အဖိမါကလဲၤဖဲလဲၣ်. လီၤ စီၤဘီ, ဟဲဒီးလၢ ယအိၣ်ဒီးလံ, မၤယဲလီၤ, လၢလိၣ်မ့ၢ်မ့ၢ်အီၤအံၤ, မုၢ်ဘၣ်လီၤလံနၤအံၤ, ဒီး ကၠီခံ တၢ်လိၣ်အိၣ်ဝဲ, အတမ့ၢ်ဘၣ်ဒီး မုၢ်ဂၤယဲၢ်ကမါဂၤန့ၣ်ဒီး အမၢလီၤဘၣ်မး, အမၢလီၤဘၣ်ဘျီဒီး အမၢလီၤဝဲနၤတယၤခံဂၤမး, မ့ၢ်လဲၤဟးလၢအိၣ်ထံၣ်ကဲယၤန့ၣ်, မ့ၢ်ကမၤမတၤဒုလဲၣ်ဒုး, သ့ၣ်ညါဘၣ်မး, ဆိကမိၣ်ယဟဲကွဲဘၣ်နၤမး မ့ၢ်နလဲၤကဲယၤ ဒီးစီၤဘီဒီးအိၣ်အမၢလီၤမးလၢနၤလၢယၤဒီးကယၤဘၣ်ဘၣ်လီၤ, သ့ၣ်ညါ, ဒီးမ့ၢ်မၢလီၤဘၣ်ဒီး မ့ၢ်ဘၣ်လဲၤဒီးပလဲၤယၤ တလိၣ်တၢ်ထါမ့ၢ်အိၣ်နီၤ, အလိၣ်နီတမံၤဝဲလဲၣ် ပလဲၤသ့ဝဲလၢ ဒီးကၠီခံ, ဒီးယဟဲကွဲနၤယၤ မ့ၢ်နဖိနမါ မ့ၢ်ကဒုးဝဲနၤယၤ အါ, စီၤဘီ နဲဒၣ်နကစးမးလၢဖိလၢမါ, ကအံၤနဲကဒုးတၢ်ဖဲလဲၣ်နၤ, ပဝဲဒၣ်ပမါဒီး ဒုးဝဲဘူၣ်နီၤထံၣ်ယၤ ဒုးဝဲဒီး အကသ့ၣ်ညါဘၣ်ဝဲမး, လိၣ်နီတမံၤဝဲလဲၣ် အ့စ့လီၤ ဒ်သိးပဝဲဒၣ်အံၤ, အ့စ့ အ့စ့ အါ, ကၠီခံ, နတဲဂ့ၤဘၣ်တဟါ, ခဲကိာ်အူ, နမါဒုးနၤဒုး ပၣ်ယၤဘၣ်, မ့မ့ၢ်ယၤဒ်, တၢ်ကီတၢ်ခဲမ့ၢ်တအိၣ်ဘၣ်ဒုး, ပလဲၤဃီယၤ ဒီးစီၤဘီ, မ့ၢ်လဲၤတလဲၤသ့, လိၣ်ဝဲလဲၣ်, ပဝဲဒၣ်အံၤ, လၢပတဂၤဂီၢ်န့ၣ် အ့စ့လဲၣ်ပလဲၤ, ပဖိပမါန့ၣ် ဘၣ်လိၣ်ကိၢ်အနၢ်ပၢၢ်ဝဲသ့လီၤ, ကွၢ်လၢနကကွဲယၤလဲၣ် ယဒၣ်န့ၣ်လိၣ်ဘၣ်, လဲၤတလဲၤကဲကဲ ပကဒံမ့ၢ်ယၤန့ၣ်, ကဲဒံ စီၤဘီ ပဒံဂီၢ်, ဒံ တၢ်တနံၤညါအံၤ, အမ့ၢ်တၢ်အိၣ်နီတမံၤဘၣ် ဘၣ်လဲၤဃုအီၣ်တၢ်ဒိးတၢ်လၣ်တဘိ လဲၤဃုအီၣ်ဝဲသွဲဒုၣ်သွဲဘိထံၣ်, လဲၤဃုအီၣ်ကုၢ်ဒိး, ဖဲဃံကဒီးဘၣ်လဲၤဃုအီၣ် ဖံညါကမါ ဖံညါကမါ အိၣ်ယၤ အိၣ်မး အိၣ်မး ဘၣ်မံၤမံၤအီၤ, တၢ်လိၣ်မံၤမံၤအီၤ, ဒီး အဝဲမုၢ်ဂၤညါကမါ အဝဲကဲမး, ဒီးဆိကမိၣ်ဒီး နမၢလီၤပှၤခံဂၤဒီး မ့ၢ်နတၢ်လိၣ်တၢ်ထးအိၣ်မံၤယၤကန့ၣ်မး, ယမၢလီၤနသုန့ၣ်, ယတဲနၤယကညီဘၣ်နသုးဖိတကိးမး ကန့ၣ်လီၤ, ဒီး ယဆိကမိၣ်လၢတၢ်အရ့ဖးဒိၣ် သ့ၣ်တကိးဖိလီၤဧါ ဟဲမၢလီၤပှၤဆိကမိၣ် တၢ်ဂၤအိၣ်မူမၤလၢသ့ၣ်တကိးဒုးပူၣ်ဘၣ်ဝဲတဲ, ပှၤမုၢ်ဂၤတၢ်ဘျုးလီၤန့ၣ် မ့ၢ်ဟဲပှၤလၢသ့ၣ်တကိးဒုးဝဲန့ၣ်, ကနၤလီၤဘၣ်တၢ်ဘျုးန့ၣ် ဖးဒိၣ်ဖးထီလီၤ ဆိကမိၣ်နမၢလီၤပှၤဒီး, တၢ်လိၣ်တၢ်ထးဖးဒိၣ်ကအိၣ်မ့ၢ်မ့ၢ်ယၤ ယၤတဘၣ်ဟ့ၣ်ဘၣ်မးဒီး, ဆိကမိၣ်ဒီးအ့ဒီး, မုၢ်ဂၤဒီဂၤညါယံၤဒီးမၢလီၤပှၤဒီး ပကဟဲလီၤကွၢ်မး, ယတဲစီၤဘီ စီၤဘီလဲၤတဲယၤ, ယတဲဒီးလဲၤလီၤကွၢ်ယၤ ဝံၤလီၤနဟ့ၣ်ပှၤလၢသ့ၣ်တကိးဒုး, ဘၣ်မဲာ်လီၤတဟါညါအံၤဒုး, ဘၣ်ဒီးကန့ၢ်ထမင်းစားကောင်းတကဲးမး အီၣ်မ့ၤအီထံကဝံကဲးဆိကမိၣ် မ့ၢ်န့ၢ်ဝဲသ့ၣ်တကိးဒုးနီၤ, ဘၣ်တၢ်ဒုးနၤလီၤ အလူညါဝဲသိးစီၤဘီ, ကနၤလီၤ ကနၤလီၤ စီၤဘီ လဲၤလဲၤန့ၣ် မုၢ်ဂၤဟဲလီၤလံ, တၢ်ဘျုးနီၤ, ပှၤမုၢ်ဂၤ, မၤပှဲၤဘၣ်နီၤ, တၢ်ဘျုးနီၤ, တၢ်ဘျုးဒိၣ်မး, တၢ်ဘျုးလီၤ တၢ်ဘျုးလီၤ မုၢ်ဂၤတၢ်ဘျုးလီၤ, ဘၣ် ဘၣ်ဘၣ်, မုၢ်ဂၤဟဲအိးခိးလီၤဝဲသ့ၣ်ကိးဒုး, ဘၣ်က့ၤပဲာ်ဖဲန့ၣ် က့ၤကျဲကျဲတီၤန့ၣ်, ဘၣ်မၤကျဲတီၤလၢၤ မၤဖဲဝဲသ့ၣ်ကိးဒိၣ်မးန့ၣ်, က့ၤအိးခိးသူလၢကျဲတီၤလၢၤဘၣ်, တဲအါက့ၤ တဲအါက့ၤ အိးဝဲလီၤဘၣ် ကၠီခံ, ယဲ, တၢ်လီၢ်တခါပ့ၢ်ဧါ, အပူၣ်ဘၣ်လံပူၣ်ဘၣ်လံ, ယါဖဲလီၤ, ခီၣ်ထံးခံဒီးန့ၣ်, ကနၤ, မၢလီၤတၢ်ဆိကမိၣ်ခဲလီၤ တၢ်ဝံတၢ်ဂၤဟ့ၣ်လီၤသ့ၣ်ကိးဒုးဘၣ်ဝဲတီၤမဲာ်လီၤဝဲ, လီၤတံၢ်လံ, ယါဂ့ၤယၤ, ဝဲဒုး အီၣ်မ့ၤကဘၣ်ဝံၣ်မးဟါညါ, ဘိနၤထံနီၤ ကၠိခံနီၤ. ဘိဘိ. ကၠိခံ, ရဲၣ်ဒီးသ့ၣ်ခိၣ်နီတစဲးမး. ဘၣ်ရဲၣ်လၢအခိၣ်ယၤ. ရဲၣ်လၢ. OK OK. ထုကဖၣ်တၢ်ကမဲာ်ထီၣ်တစဲးဖိ, မ့ၢ်ယၤ, ဘၣ်ဝဲပှၤမုၢ်ပှၤပှၢ်အလီၢ်တစဲးဖိမး. တၢ်တံၤကစၢ်တၢ်တီယၤကစၢ်ကယၤကလိကစၢ်, နထံၣ်တၢ်အံၤနကွၢ်တၢ်ဖျါ, တၢ်ဒိၣ်မုၢ်ကၠီတၢ်ထီမ့ၢ်ဂုာ်သီဘျီ, အီၣ်နၤလၢကၢ်အီၣ်ယဲလၢအယမူၤဆါ, အဝဲန့ၣ်ကဒုးအီၣ်နၤလၢကၠီတၢ်တဘ့ၣ်နီၤ, ကဲသီဘီ, နဒ့ၣ်လၢအသီတဘ့ၣ်. ကၠံကၢ်နၤထံၣ်ယဲ, ဒီးဂုာ်သီဘျီဒီးအီသ့သ့ယၤန့ၣ် ပှ့ၤမးဂုာ်သီဘျီမုၢ်. အဒီးတၢ်ထံကစၢ်ကီၢ်ကစၢ်န့ၣ် အဝဲ အအိၣ်ဝဲဒၣ်, အဝဲဒၣ်ထံကစၢ်ကီၢ်ယၤ အဝဲဒၣ်နဒၣ်နကွၢ်တၢ် နထံၣ်တၢ်နကွၢ်တၢ်ဖျါမးနီၤ. တၢ်ဒိၣ်မ့ၢ်ကဆီတၢ်ထီမ့ၢ်ဂုာ်သီဘျီမ့ၢ်ယၤ, အဝဲထံၣ်, အဝဲဒၣ်အီဝဲလၢကၢ်ပဝဲပအီလၢအပမူၤဆါမးယၤန့ၣ်န့ၣ် ရဲၣ်. မ့မ့ၢ်တၢ်လၢထံကစၢ်ကီၢ်ကစၢ်န့ၣ် အဝဲအလီၣ်ဖျါသးလၢဂုာ်သီဘျီသ့ကလဲၣ်န့ၣ် သ့ကိးမံၤန့ၣ်လီၤ. ပှၤနသ့ၣ်ညါတၢ်ဂ့ၢ်မးနီၤ ကၠိခံ. ပဝဲဒၣ်အံၤနကိၢ်တဂ့ၤ. နဖးကျၢၤညါ. တၢ်န့ၣ် အဝဲ တဘ့ၣ်, ဘၣ်မၤယၤန့ၣ် ဘၣ်မးလီၤ. အဝဲ ဘၣ်နမ့ၢ်မၤယၤန့ၣ် နမံမ့ၢ်ဂဲၤထၢၣ်လီၤ နခိၣ်သၣ်ခံတဆါဘၣ်မး. အန့ၣ်ဧါ, ဝဲနသ့ၣ်ညါတၢ်ဂ့ၢ်လဲၣ်နၤ. ဒီးကၠိခံ မုၢ်ဂၤတဂၤအသ့ၣ်ဝံၤက့ၤဧါ. အဝဲမး, အဝဲကိၢ်သွးလဲၣ်န့ၣ်န့ၣ် ပှၤထီၣ်ကလဲၤစံၣ်ဘျ့ဘိဘၣ်ဒီးဟဲဖၢပူၤန့ၣ်. မ့ၢ်အီၤ, ဘၣ်က့ၤယၤယၤ, ဘၣ်က့ၤနၤလီၤ. ဘၣ်ဆၣ်ဒီးမုၢ်ဂၤတဂၤအံၤဧါ, အသ့ၣ်ဝံၤတဝံၤ ယကတဲနၤဒ်နီၤ, ဝဲဒုးန့ၢ်ခီလီၤဒုး အဝံၤတဝံၤဧါ, ဒီး ပြီယၤ, ဘျါဖဲနာ်က့ၤ တယူၤဘၣ်မ့ၢ်ယၤ. ပဝဲဒၣ်မ့ၢ်န့ၣ် တၢ်ခီလီၤန့ၣ် လၢကလဲၤကသ့ၣ်အ့ၣ်ဒိၣ်ကဟံးန့ၣ်ဝဲဒၣ်, ပှၤကယါဘျီလီၤ. ထံဆးထံဆးနၤမ့ၢ်နၤ, ကဲ တၢ်တခွဲးဘၣ်ယၤနီၤ, တၢ်မ့ၢ်သးယဝဲဒုး ယမ့ၢ်အီသံးဘျီဘျီန့ၣ် အဲၣ်ဒိးယဘၣ်ဘူးလၢနီၢ်ခိၣ်ဒံးကဲဝဲနီၤ. ကဲထံကစၢ်ကီၢ်ကစၢ်ဧၢ, ယနီၣ်သံဒိၣ်မးနီၤ, ယလဲၤကတၢ်က့ၤတၢ် ကွၢ်ဆၢယၤက့ၤအီၤ, နကွၢ်ယၤဒုးလၢခံနအီၣ်ဘၣ်, အီၣ်လီၤတဘ့ၣ်နၢ်ခုခိၣ်လိမးနီၤ. အဘၣ်, အကၢ်နၤမုၢ်ပှၤအံၤ, ပှၤယအီၣ်တဘ့ၣ်ဒီး ကိၣ်ကျဲမူယုာ်နီၤ, မၤဃးဘ့ၣ်လီၤ, ဒီး မၤဝဲသိ အီၣ်အီၣ်, ပှၤညီတမီၢ်သးဝဲ အံၤ, အီၣ်လၢပျီလၢန့ၣ်, အီၣ်လၢကၠီလီၤသၢ, အတဲဝဲဒၣ်, တၢ်လၢသ့ၣ်န့ၣ် အီၣ်မ့ၢ်သ့န့ၣ် အဂ့ၤမး, ပအီၣ်မ့ၢ်သ့ဝဲန့ၣ် က့ၤလၢဒၢးန့ၣ် ဆူၣ်တဒုမးတပာ်ကဲပှၤနီၤ, မ့ၢ်မ့ၢ်မ့ၢ်, သ့ၣ်န့ၣ်, နအီၣ်နမိၢ်ထီၣ်တၢ်နက့ၤလၢဒၢးလီၢ်လီၢ် နသူၣ်က့ၤဖးခူ အဝဲန့ၣ် ဖိမါပာ်ကဲပှၤဘၣ်, တၢ်လၢသ့ၣ်န့ၣ်ဘၣ်အီၣ်မ့ၢ်သ့, အီၣ်ဒ်သိးဝဲဒၣ်ဝဲလီၤပက့ၤပမံၤန့ၣ် မ့ၢ်ဧါ, မ့ၢ်ဧါ, မ့ၢ်ယၤန့ၣ် ယအီၣ်သ့ၣ်အါမ့ၢ်က့ၤယမ့ၢ်လီၤ. ပှၤဆၢခံတဲဖဲကတဲန့ၣ် ယနၢ်ကူန့ၣ် ကိၣ်လိာ်ဘျီနၤ, ပှၤသ့ၣ်ခါဝံၤနၤ, ဝံၤတဲာ်တဲာ်လီၤ. ပှၤ ဝံၤမး, လီၤတံၢ်ဝါ, ခိၣ်ထံခိၣ်ဒီသးလၢကၠီ. ကဲ ကၠိခံ တၢ်တဘ့ၣ်ဘၣ်ယၤနီၤ, အီၣ်ကၠိနီၤ, မူၤလီၤတဘျီညါ ကၠိခံ အိၣ်ထီၣ်တဘ့ၣ်အီၤဘၣ်က့ၤနၤနီၤ, နအီၣ်ဧါ, ဘၣ်အီၣ်လံ, ဒီးဘၣ်မလဲၣ်န့ၣ် ဒီးကိးမုၢ်နံၤဒီး နအီသ့ၣ်ဒီးယၤဒီး, သ့ၣ်တကိးမ့ၢ်လၢာ်မးဒီး နက့ၤဒီးတၢ်ဘျီညါ ဘၣ်မလဲၣ်န့ၣ် နက့ၤဆိန့ၢ်ယၤဧၢ. ပှၤဘၣ်လံသီဘီ, ကဲယအီ ယမူၤမ့ၢ်ဒိၣ်လၢယက့ၤလၢဒီး ယမါကလူယၤမး, မါန့ၣ် ပအီမူၤဝဲမး ဘၣ်ပာ်ကဲယၤမး, မ့ၢ် လီၤဆီယဲန့ၣ် တၢ်နံၤညါဒီး ဘၣ်ဘျီနအီသ့ၣ်ဒီးယၤဒီး, သ့ၣ်တကိးလၢာ်မးနက့ၤ ဘၣ်မလဲၣ်နက့ၤဆိန့ၢ်ယၤ, ယၤဘၣ်ဘၣ်လဲၣ်, က့ၤတဂ့ၤသၢ အိၣ်ဂၤအိၣ်မုာ်ဝဲလဲၣ်နၤ, ယတဲလီၤကွၢ်ယမူၤထီၣ်, ကဖီဝဲခဲအီၤ ယက့ၤဘၣ်ဘၣ်မး ယမူၤမ့ၢ်ဒိၣ်, ယက့ၤ ယက့ၤဒၣ်ဆိနၤနီၤ, နပာ်တ့ၢ်ယၤတဂၤအီၤ, ယက့ၤဆိနၤမး, နက့ၤလီၤ, အိၣ်ဝဲဒ်လဲၣ်နၤပှၤတဂၤဒီး ပှၤဝဲနက့ၤဒၣ်ဝဲ, နမၤဘူးယၤဘၣ်ဆိဝဲ, တလိၣ်ဘၣ် လၢခံဒီးနဒိၣ်ဟဲကွဲယၤဘၣ်, နဟဲကွဲယၤ နၢ်ဃုာ်နၤကဲဝဲ, ဘၣ်မတၤလဲၣ်သ့ၣ်ဒီး အိၣ်က့ၤတဘ့ၣ်ဒီး ယမၢနအီဒီး နအီတက့ၢ်လၢၤ, နက့ၤတၢ်န့ၣ်ယၤ, နဆိကမိၣ်ဒ်လဲၣ်, အိၣ်က့ၤတဘ့ၣ်တလီၤဆီလၢၤဘၣ်, အယါပျီလီၤ ယအီအီဝဲကၠိ, ဝဲအီအီဝံၤဘျီပက့ၤလီၤ. ယံာ်ယံာ်လီၤ, အိၣ်တဂၤအိၣ်မုာ်ဧါ, ခီထံးဝါခီထံး, လဲၣ်နီၤ. အီၣ်သ့ညါမိၢ်နီၤ, အသ့လၢအီၣ်, ဟးက့ၤဒ်မိၢ်ဒ်မိၢ်နီၤ, ကွၢ်နၤသ့ၣ်န့ၣ်, တဲမိၢ်သးတဲနီတမံၤ စီၤဘၣ်ပၢ်တ့ၢ် ယမိၢ်ဘၣ်ယဘၣ်န့ၣ်, အဝဲ တဲလၢ အီၣ်သ့ဘၣ်ကီးလီၤ မိၢ်သးပၢ်တဲ စီၤဘီန့ၣ်တသ့ၣ်ညါဘၣ်မး, ယၤလၢပှၤန့ၣ် ယအီၣ်သ့, ယတၢ်စ့ကူထီၣ်, တၢ်စ့ကူထီၣ်န့ၣ် ဆိကမိၣ်, ယမိၢ်သးစ့ကူလၢ ယတဲဘၣ်စီၤဘီဘူၣ် ယဘၣ်က့ၤဆိ ယမါအိၣ်ဒီးဝဲ ပဲာ်ထီၣ်ကွၢ်ဒ် မိၢ်လီၤဖးဒိၣ် ဝဲ ပမၤလၢလဲၣ်, ဝဲ မ့ၢ်အိၣ်ဃီဘၣ်ယၤလၢပှဲၤဂ့ၤ, မၤကဲမ့ၢ် ဒီး ပှၤဖိခုဂၤ, တဲလီၤ, ဟဲက့ၤမံလၢယၤဃီ. တၢ်ဘှံးသးဒိၣ်တဲာ်, တနံၤညါန့ၣ်မးတၢ်ဒိး ပှဲၤပှဲၤအံၤလီၤမး, မ့ၢ်လီၤဖီန့ၣ်မံလဲၣ်, ပၢၤတၢ်သီၣ်ဂၤလဲၣ်, ဒီးကမ့ၢ်ယမံလီၤကွၢ် ကမ့ၢ်ယမါဒီး, အန့ၣ် ယမါဒီးထံၣ်မဟါက့ၤလၢခါဃီ, ဘၣ်ကလီယမံၤပှၢ်သ့ၣ်ညါဘၣ်, အဲၣ်, သ့ၣ်နၤဝဲ, မၤကလီလဲၣ်လဲၣ်, ယမါဒီးဟးက့ၤခါအံၤဒီး တၢ်ဝဲဒုး ယမါကသ့ၣ်ညါဝဲ, နသ့ၣ်ယဘၣ်စးကသူၣ်ဆိယမံၤပှၢ်တၢ်အဝံၤမး, မ့မ့ၢ်အမ့ၢ်စးဝဲဘၣ်ဒုး, ထဲဂီၤ ယမါမ့ၢ်သ့ၣ်ညါဒုး ယတဲဘၣ်ပူၤဒုးတညီဒၣ်ဘၣ်, ဘၣ်စးဒုး မိၢ်ကိးဒီး ယထံၣ်မးနဖိမုၣ်ဟးက့ၤလၢန့ၣ်ဃီဒီး, ယက့ၤမံလၢပှၤဂၤန့ၣ်မးဘၣ်မတၤတဂၤ, က့ၤလဲၤသ့ၣ်ညါဝဲမိၢ်, ယဟးက့ၤမုၢ်ကီၢ်န့ၣ်, ယမံဒီးယဆိကမိၣ်ဒီး ဘၣ်နဖိမုၣ်ထံၣ်နဖိမုၣ်ဟးက့ၤမုၢ်ကီၢ်ဒီး မ့ၢ်ဘၣ်မတၤတဂၤလၢယဘၣ်ယဝဲမိၢ် ဒီး ဘၣ်ဝဲယၤယၤဖိ, တၢ်ဂၤအိၣ်ဘၣ်န့ၣ်, အမ့ၢ်မိၢ်မဲာ်ယါန့ၣ်န့ၣ် မိၢ်ကလီၤကလီၤနီၤမိၢ်နီၤ, ကလီၤနီၤမိၢ်နီၤ, ကလီၤဖးဒိၣ်လီၤ. ဘၣ်လၢကလီၤကလီၤဂၤဖိ, က့ၤဒီးမိၢ်မိၢ်အ့ၣ်ကျီၤဆံၣ်ကျီၤဖးဒိၣ်န့ၣ် ဒီးမိၢ် မဲာ်ကၠါန့ၣ်ခီဒုးလၢဂီၤဒီး ယဆိကမိၣ် ယကကလီၤက့ၤနၤလၢဖိဆံၣ်ကယီကစဲးမီၢ်မိၢ်နီၤ. ဘၣ်လိၣ်ဘၣ်ဖိခု ဘၣ်လိၣ်ကလီၤဘၣ်. အံၤဖိခုလဲၤပှ့ၤအီၣ်ကးသ့ဒီး ဟဲက့ၤလဲၤအီၣ်အီၣ်မ့ၢ်အါဟီ, ဟဲက့ၤဒ်သိးလၢအလီၢ်လီၢ်န့ၣ်. အါ, ပၢ်ယၤဘၣ်, မိၢ်ယတမၤလၢၤဘၣ်, ပၢ်ယၤဘၣ်မိၢ်. ယမၤဘူၣ်ဘၣ်, ယတမၤလၢၤဘၣ်, ပၢ်ယၤဘၣ်. မၤဘၣ်, ယမၤလၢၤဘၣ်. အံၤဖိခုဟံးန့ၢ်ခီအံၤ, မိၢ်မၤဘၣ်, ဟဲက့ၤမၤဒ်သိးလၢလီၢ်လီၢ်န့ၣ်ဟံးယၤ. ယတမၤလၢၤဘၣ်မိၢ်, ယဟံးန့ၢ်က့န့ၣ်. မ့ၢ်မၤတမၤ, မ့ၢ်ကန့ၣ် ယကလဲၤပှ့ၤအီၣ်ကးသ့အီၤမ့ၢ်န့ၣ်. ယမံၤပှၢ်အဲၣ်ယၤဒိၣ်, ယမံၤပှၢ်အဲၣ်ယၤဒိၣ်, ဟ့ၣ်ယၤလဲၤသံးပ 20, ယမံၤပှၢ်အဲၣ်ယၤဒိၣ်လဲၣ်. ဒိၣ်, ယမံၤပှၢ်အဲၣ်ယၤဒိၣ်. ပှၤမ့ၢ်ဖိခုအဒုးထံဆါနၤ, အ့ၣ်ကျီၤဆံၣ်ကျီၤဖးဒိၣ်နၤ. ကဲ, ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, ဘၣ်ဆၣ်ဒီး အဝဲ တဟါညါန့ၣ် အဝဲပသၢဂၤန့ၣ် ပဟဲလိာ်ကွဲဒီးအဝဲ တၢ်ဂီၤမူအလီၤနံၤတပြဲးဖိနီၤ, ဘၣ်ဆၣ်ဒီးအဝဲ ကွၢ်သ့သ့ဒီးကွၢ်တဘၣ်နီၤ, သးပ့ၤနီၣ် like, share, subscribe က့ၤနီၤ, ကဲ, ကၠီသ့ၣ်ခံန့ၣ်ကတဲတမံၤမံၤယဲ ပတၢ်ဂီၤမူတစဲးဖိ နသ့ၣ်ဒီး တၢ်ဂီၤမူတလၢဒီး အဝဲဒၣ်ကတဲနီၤ, အဝဲဒၣ်မုာ်ဂ့ၤတမုာ်ဂ့ၤ ဒီပုၢ်ဒီဝဲၢ်ကိးဂၤနီၤ, ပဝဲဒၣ်ဒီး ပဂံၢ်စၢ်ပဘါစၢ်တဲခါနီၤ, ပအဲၣ်ဒိးလၢတမုၢ်တကိးဟ့ၣ်ဂံၢ်ဟ့ၣ်ဘါပှၤအါအါနီၤ, ဒ်သိးလၢ like, share, subscribe ဒ်သိးစီၤဘီတဲမုၢ်ကီၢ်နီၤ, အဝဲန့ၣ်တမုၢ်တကိးဒ်ကိးဂၤ သးပ့ၤနီၣ်စ့ၢ်ကီးတဂ့ၤနီၤ, ဒီးအဝဲဒၣ်ယသးဘိတဂၤနီၤ, ပဂဲၤကိးစဲညါသၢဂၤလီၤနီၤ တဟါညါနီၤ, နသ့ၣ်ဒီပုၢ်ဝဲၢ်ကိးဒ်ကိးဂၤနီၤ အဝဲ ကတဲယၤလဲၣ်နီၤ, ဝံသးစူၤဘၣ်ဒီပုၢ်ဝဲၢ်ဖးဒိၣ်ကိးနီၤ, ဒီးတၢ်ဘျုးဖးဒိၣ်ကိးဂၤစ့ၢ်ကီးလီၤနီၤ, တဲမီၢ်နဲနီၤစီၤဘီ ဘၣ်ဆၣ်ဒီးအဝဲ FC ကိးဂၤနီၤ, ပတတဲထီထီၣ်ဘၣ်မ့ၢ်ယၤ, FC လၢအဝဲ အကွၢ်ပတၢ်ဂီၤမူ, ကွၢ် clip video, ဒီးအဝဲကွၢ်စၢၤပ YouTube ဆီၣ် YouTube နီၤ, ကိးဒံကိးဂၤန့ၣ်ဒီး ကစၢ်ယွၤကဆိၣ်ဂ့ၤန့ၢ်သု, မ့ၢ်ဝဲဒီးအဝဲခိၣ်ကစၢ်ကျိာ်ကဆိၣ်ဂ့ၤန့ၢ်သုနီၤ, ပတဲထီထီၣ်ဘၣ်နဲ, ကဲ, FC ကိးဂၤကိးဂၤဒဲးကဲ, မၤသ့အီၣ်အိၣ်ဆူၣ်ချ့ကိးဂၤဒဲး.